အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ လၢအကဲဝဲဒၣ်လါယူၤ 27 သီ 2026 ဟါလီၤကီတၢ်ကစီၣ် ခံဘိတဘိန့ၣ်လီၤ. ယဃုထၢဝဲဒၣ်တၢ်ဂ့ၢ်ခိၣ်တီလၢပကတဲန့ၢ်ဝဲဒၣ် လိာ်သးတဟါညါအံၤလၢတၢ်ကစီၣ်ခံဘိတဘိန့ၣ်နီၤ, ယကတဲဝဲဒၣ်ဘၣ်ဃးလၢ Middle East အတၢ်ဂ့ၢ်န့ၣ်လီၤနီၤ. ကဘၣ်ဃးဒီး Lebanon အမဲရကၤ ကဲအဝဲသ့ၣ်မၤဝဲဒၣ် agreement work frame ဘၣ်ဃးဝဲဒၣ်လၢတၢ်ဆီတလဲလၢ Lebanon မ့ၢ်နီၤ. တၢ်တခါအံၤန့ၣ် အလီၤဆီန့ၢ်ဝဲဒၣ်လၢအဝဲသ့ၣ်မၤဝဲဒၣ်လၢအပူၤကွံာ်တစဲးဖိ, ပကတဲဘၣ်နီၤသးအ detail တစဲးနီၤ, ဒီးတလၢဒ်တလၢတပှဲၤဘၣ်မ့ၢ်လၢအဝဲသ့ၣ် ဖဲလၢအဝဲသ့ၣ်တဲဝဲအသိးန့ၣ် ပကဟ့ၣ်နီၤဟ့ၣ်ခီလိာ်သးမ့ၢ်နီၤ. ဒီးအဂၤတမံၤ ယကတဲဝဲဒၣ်ဘၣ်ဃးဒီးလၢ Iran ဒီးအမဲရကၤ က့ၤခးဝ့ၤဝီၤလိာ်သးဖဲ ထံဒ့စ့အသီတဘျီအတၢ်ဂ့ၢ်ကဒီးန့ၣ်တစဲးဖိန့ၣ်လီၤမ့ၢ်နီၤ. ဒီးဖဲဖဲန့ၣ် သမူသကိးသ့ၣ် တချုးလၢယကတဲတၢ်ဟဲတခါခါဘၣ်န့ၣ် ယကစးထီၣ်တဲဆိဝဲဒၣ်လၢ ခဲကအုတလါနီၤ လါ July န့ၣ် အမဲရကၤ န့ၢ်ဝဲဒၣ်တၢ်သဘျ့ပှဲၤထီၣ်ဝဲဒၣ် 250 နံၣ်မ့ၢ်နီၤ နံၣ်ဆဲးဆၢ. အဃိသတးန့ၣ်ဒီး ဘၣ်ဆၣ်ဘၣ်တီၤဝဲဒၣ်လၢ ဖုထြၢၣ်ဒီး အဝဲပၢတၢ် လၢကၠိခဲအံၤဒီး အဝဲဆိကမိၣ်ထီၣ်ဝဲဒၣ်တၢ်အမျိုးမျိုးလၢသးကဘၣ်မၤမနုၤ သးကဘၣ်မၤမတၤ အဝဲအဲၣ်ဒိးပာ်တ့ၢ်ဝဲဒၣ်လၢတၢ်စံၣ်စိၤတဲစိၤအပူၤစ့ၢ်ကီးမ့ၢ်နီၤ. ဒီးတၢ်စံၣ်စိၤတဲစိၤန့ၣ် လၢပထံၣ်ဘၣ်န့ၣ် ကီၢ်ခိၣ်တဂၤတဂၤန့ၣ် အဝဲသ့ၣ်ပာ်တ့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်တၢ်မၤနၢၤလၢတၢ်စံၣ်စိၤတဲစိၤမ့ၢ်နီၤ. ဒီးမ့မ့ၢ်လၢအဝဲဟီဒုဒီးအမဲာ်သၣ်တဘ့ၣ်န့ၣ် ကဘၣ်လဲၤပာ်လီၤဝဲဖဲလဲၣ်သ့ၣ်ညါ ဆိကမိၣ်ထီၣ်ဝဲ ကထီထီၣ်ဝဲဒၣ်လၢစ့လိၤဘျီဘျီ လၢ passport လိၤဘျီဘျီ ဒီးမ့ၢ်ကလဲၤပာ်ဖဲလဲၣ်ဖဲလဲၣ်ဒီး အဝဲတၢ်ဆိကမိၣ်ဟဲထီၣ်ဝဲဒၣ်ဒ်သိးလၢကအဲၣ်ဒိးပာ်တ့ၢ်ဝဲဒၣ်အဂီၤန့ၣ် လၢ passport အပူၤမ့ၢ်ဂ့ၤ စ့လိၤမ့ၢ်ဂ့ၤ ဒ်သိးလၢညါ ပှၤမၤဝဲဒၣ်အသိးလၢ စ့ dollar အလိၤ ကစီၤပၤ ကစီၤပၤမ့ၢ် sorry ကီၢ်ခိၣ်လၢညါအဂီၤအိၣ်အသိးန့ၣ်မ့ၢ်နီၤ, အဝဲလီၢ်ကီဝဲဒၣ်လၢကအိၣ်တ့ၢ်လၢတၢ်စံၣ်စိၤတဲစိၤအပူၤကကန့ၣ်, ဒီးမၤဝဲဒၣ်ဒီးခဲခဲတဲဝဲဒၣ်လၢ passport န့ၣ် 250 နံၣ်ဆဲးဆၢဝံၤလီၢ်ခံ ပှၤလၢအမ့ၢ်အဲၣ်ဒိး တီၣ်ထီၣ် passport မ့ၢ်ဂ့ၤ renew မ့ၢ်ဂ့ၤန့ၣ်နီၤ ဘၣ်သ့ၣ်သ့ၣ်လၢ သုကဒိးန့ၢ်ဘၣ်ဝဲဒၣ်သု ပတဲလဲၣ် passport လၢအအိၣ်ဝဲဒၣ်ဒီးဖုထြၢၣ်အမဲာ်သၣ်အဂီၤမ့ၢ်နီၤ. အဝဲအံၤဒီးအဝဲပာ်လီၤဝဲဒၣ်အဂီၤတဘ့ၣ်အီၤဒုဒီး ပာ်လီၤကွၢ်လၢနံၤတဘ့ၣ် အဝဲပာ်လီၤဝဲဒၣ်လၢမွဲယုၢ်လီၤတဘ့ၣ်, ဒီး တဲဝဲဒၣ်ကဲအံၤနီၤ new passport အလိၤန့ၣ် ကတဲဝဲဒၣ်လၢ world အ့ၣ်ဃီတလီၤမၢ်ဃီဒံး welcome နီၤ တၢ်တူၢ်လိာ်မုာ် but be good မ့ၢ်နီၤ, တၢ်တူၢ်လိာ်မုာ် ဘၣ်ဆၣ်သနာ်က့န့ၣ် be good နီၤ နကဘၣ်ကဲပှၤလၢအဂ့ၤ န good girl good boy ကန့ၣ်မ့ၢ်မ့ၢ်နီၤ နမ့ၢ်တကဲပှၤလၢအဂ့ၤန့ၣ် နကတီဝဲဒၣ်ဒီးဖုထြၢၣ်န့ၣ်လီၤ. ပတၢ်နၢ်ပၢၢ်မ့ၢ်တကမၣ်ဘၣ်န့ၣ် တၢ်လၢ passport န့ၣ်န့ၣ် နဟံးထီၣ်န့ၣ် နဘၣ်လဲၤခီၣ်ထံခီၣ်ကီၢ်မ့ၢ်နီၤ နဘၣ်လဲၤလၢပှၤဂၤကီၢ်ပှၤက welcome နီၤ. တမ့ၢ်လၢန passport တဘ့ၣ်န့ၣ် နဒိထီၣ်ဘျီဒုဒီး နကၠီထီၣ်ဒီး အဝဲဒၣ်ဖုထြၢၣ်အမဲာ်သၣ်အဂီၤလီၤ နကစၢ် welcome လီၤက့ၤသးလၢကစၢ်ကီၢ်ဝဲတမ့ၢ်ဘၣ် ယဆိကမိၣ်သးတကဲထီၣ်ဘၣ်မ့ၢ်နီၤ. ယဆိကမိၣ်သးလၢအတၢ်နၢ်ပၢၢ်ကမၣ်ဝဲဒၣ်လၢ visa ဒီး passport ဒ်လဲၣ်ဂ့ၤဒ်လဲၣ်ဒီး အဝဲဒၣ် idea အတၢ်ဆိကမိၣ်မ့ၢ်နီၤ လၢအက မၤဝဲဒၣ်ဒ်န့ၣ် ဖီခိၣ်ကဲထီၣ်တကဲထီၣ်ဒီး ပကကွၢ်ဆူညါတပတီၢ်ကဒီးမ့ၢ်နီၤ သနာ်က့အတၢ်ရဲၣ်တၢ်ကျဲၤန့ၣ် အိၣ်ဝဲဒၣ်ဒ်န့ၣ် ဒီးဆိကမိၣ်ထီၣ်ဝဲဒၣ်ဒ်န့ၣ်လီၤ. အဃိန့ၣ် သုမ့ၢ်ကၠီထီၣ်သု passport တဘ့ၣ်အိၣ်ဒီး Donald Trump အဂီၤဒီး သုမ့ၢ်လဲၤဘၣ်ထံကီၢ်လၢအဲၣ်လိာ်ကွံလိာ်သးဒီးအီၤဒုး ကကိညါဒီး သုမ့ၢ်လဲၤဘၣ်ထံကီၢ်လၢတဘၣ်လီၤဖိးဒံးသးဘၣ်ဒုး တၢ်ဘံၣ်တၢ်ဘၢလၢသုဂီၢ်ဒုးဒီး ကအိၣ်စ့ၢ်ကီးလၢတၢ်ဘၣ်ယိၣ်မ့ၢ်နီၤ. ဒီးဖဲဖဲအံၤ ယကက့ၤကဒါဝဲဒၣ်ဆူ Marco Rubio ကတိၤဘၣ်ဃး အဝဲသ့ၣ်မၤဝဲဒၣ်တၢ်အၢၣ်လီၤတခါနီၤ ကနၣ်ဖဲ Today is a good day in that we're happy to announce a framework agreement between the sovereign government of Lebanon and, of course, the government of Israel, with the mediation and support of the United States of America, that begins to put in place a framework for lasting peace and security. And that's what these two nations deserve. And it will take a lot of work and some time to get back to that point. But we believe today is the first step in that journey. And the first step is sometimes the hardest step, but it's the one we're taking together today. အဝဲသ့ၣ်ကမၤဝဲဒၣ်တၢ်အၢၣ်လီၤတခါနီၤ မ့ၢ်ကိးသ့ၣ် working time frame ဒီးကမ့ၢ်ဝဲဒၣ်တၢ်ဂ့ၤလၢကီၢ်ခံဘ့ၣ် လၢအမ့ၢ်ဝဲဒၣ်အံၣ်စရ့လးဒီး Lebanon အဂီၢ်န့ၣ်လီၤ. ဒီးလၢမုၢ်ကအုန့ၣ်ကထံၣ်ဝဲဒၣ် အဝဲသ့ၣ် ဒိတၢ်ဂီၤစဲလီၤမံၤတၢ်လီၢ်န့ၣ်လၢဟံၣ်ဝါမ့ၢ်နီၤ ပှၤကျဲၤတၢ်ဟီဒုန့ၣ် အမဲရကၤ ဘၣ်ဆၣ်သနာ်က့န့ၣ် ပှၤအုၣ်ကီၤတၢ်န့ၣ် ကဲဝဲဒၣ် Marco Rubio မ့ၢ်နီၤ လၢအဝဲကတိၤလီၤတၢ်ဖဲမုၢ်ကအုဖဲဖဲန့ၣ် ဒီးတဲဝဲဒၣ်အဝဲဟီဒုန့ၣ် မ့ၢ်ဝဲဒၣ်အဂဲၤလိာ်ဝဲဒၣ်တဘျုးသီလံလၢကကဲထီၣ်လိၣ်ထီၣ် ဒီး finally နီၤ အဝဲဒၣ်လၢအံၣ်စရ့လးအခၢၣ်စးဒီး Lebanon ခၢၣ်စးဆဲးလီၤဝဲဒၣ်လံ ဒီးကဆဲးမၤဝဲဒၣ်ဆူညါနီၤ မၤတၢ်မနုၤလဲၣ် ပကတဲလိာ်သးမ့ၢ်နီၤ. ဒီးဖဲဖဲအံၤန့ၣ် အတဲဝဲဒၣ်လၢအအံၤန့ၣ် မ့ၢ်ဝဲဒၣ်တၢ်တၢတၢတပတီၢ်လၢစးထီၣ်ဒံးလီၤ. ဒီးတၢ်တၢတၢတပတီၢ်န့ၣ် မ့ၢ်တၢ်လၢအကီဒိၣ်မးလၢအကကဲထီၣ်လိၣ်ထီၣ် ဒီးတၢတၢတပတီၢ်မ့ၢ်ကဲထီၣ်လံဘျီဒုန့ၣ် ဆူမဲာ်ညါ ဆူမဲာ်ညါအသီတပတီၢ်သီတပတီၢ်န့ၣ် ကဟဲဝဲဒၣ်န့ၣ်လီၤ. ဒီးလၢအတကွီၣ်ဝဲဒၣ်လၢ work time frame ခါန့ၣ် အဝဲသ့ၣ်ဆဲးလီၤမံၤန့ၣ် Hezbollah တအိၣ်ဝဲဒၣ်လၢစီၢ်နီၤခိၣ်ဘၣ်. ဒ်သိးပတဲန့ၣ်နီၤ တမူတကိးနီၤ အါစုအါဘျီ ပတဲန့ၢ်လိာ်သးန့ၣ် ကဲ အံၣ်စရ့လးဒုးလိာ်သးဒီး Hezbollah, Hezbollah အိၣ်ဝဲဒၣ်လၢ Lebanon ဒ ဒီးအဝဲ Lebanon ပဒိၣ်န့ၣ် ပၢဝဲဒၣ်အီၤတန့ၢ်ဘၣ်, ဒီးအဝဲသ့ၣ်နာ်က့န့ၣ် ပၢဝဲဒၣ် Lebanon တန့ၢ်ဘၣ်, ဒီး Lebanon ပဒိၣ်နာ်က့န့ၣ် ဖျိးကွံာ်အီၤတသ့ဘၣ်, မၤဘူးအီၤတဘူၣ်ဘၣ်, ပျံၤဘၣ်အီၤ ခီဖျိသးလၢ Lebanon အပဒိၣ်န့ၣ် အဂ့ၢ်အဘါကျိၣ်စ့မ့ၢ်ဂ့ၤ သုးသ့ၣ်တၢ်စုတၢ်ဝဲၤမ့ၢ်တလၢပှဲၤလၢ အကဘၣ်လဲၣ် အကဘၣ်မၤဝဲဒၣ် မၤဖျိးဝဲဒၣ် Hezbollah န့ၣ် တအိၣ်ဘၣ်မ့ၢ်နီၤ တန့ၢ်ဘၣ်. အမ့ၢ်န့ၢ်ကန့ၣ် ဖးယံာ်လံ. ဘၣ်မနုၤအဃိလဲၣ်န့ၣ် အဝဲ အမဲရကၤတဲဝဲဒၣ် Hezbollah, အမဲရကၤတဲဝဲဒၣ် Lebanon မ့ၢ်နီၤ Lebanese န့ၣ် ပဒိၣ်ပှၢ်ကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ်န့ၣ် တဘျုးဘျီလံနီၤ မၤဖျိးဝံၤ Hezbollah ဒ်န့ၣ် နီဖျိးဝံၤ မၤဟါမၢ်ဝံၤ နီစံၣ်ဝံၤ Hezbollah မၤတန့ၢ်နီတဘျီဘျီဘၣ်, sorry, Lebanon မၤဝဲဒၣ်တန့ၢ်နီတဘျီဘျီဘၣ်. ဒီးမၤဝဲတနံၣ်တနံၣ်တနံၣ်အဃိန့ၣ်ဒီး အအိၣ်တၢ်အတၢ်အိၣ်ဖဲအကီၢ်ပူၤန့ၣ်ဘဲဘဲ, ဘၣ်ဒီးဒုးလီၤဝဲအသးဒီးအံၣ်စရ့လးဒီးယုၢ်ဒီး ဘၣ်ဒိဘၣ်ထံးဝဲဒၣ် Lebanon ဒီးအံၣ်စရ့လးဒုးဒုးထီၣ်ဒုးဒုးထီၣ်ဒီး Lebanon အကီၢ် ဟါမၢ်ဝဲဒၣ်တက့က့တက့က့တစဲးစဲးစဲးမ့ၢ်နီၤ. အဝဲအံၤ ကဲဖဲလၢစီၤနီၢ်ခိၣ်အဝဲသ့ၣ်မၤဝဲဒၣ်တၢ်အၢၣ်လီၤလၢ တခါအံၤန့ၣ် အတမ့ၢ်ဝဲဒၣ်တၢ်မုာ်တၢ်ခုၣ်ဘၣ်, မုၢ်ဂီၤသ့ၣ်, အတမ့ၢ်ဝဲဒၣ်ဒ်သိး peace agreement ကမၤဝဲဒၣ်တၢ်မုာ်တၢ်ခုၣ်ယိယိတမ့ၢ်ဘၣ်မ့ၢ်နီၤ. အဝဲသ့ၣ်ကူၣ်တရံးဝဲဒၣ်ကျဲလၢ ဖီၣ်လိာ်စု အံၣ်စရ့လးဒီး ခဲခဲန့ၣ် အံၣ်စရ့လးဒီး Lebanon ဖီၣ်လိာ်စု, အလီၢ်ခံန့ၣ် အမဲရကၤ ဟ့ၣ်ကူၣ်ဟ့ၣ်ဖးဒီးမၤစၢၤအီၤလၢ အဝဲသ့ၣ်ကမၤဖျိးဝဲဒၣ် Hezbollah, ကမၤဖျိးဝဲဒၣ်ဒ်လဲၣ်န့ၣ် ကဲ Hezbollah မ့ၢ်ခးအံၣ်စရ့လး အံၣ်စရ့လးခး အံၣ်စရ့လးခးဒီး Hezbollah ခး ခးဆၢလိာ်သးဖဲန့ၣ်ဒီးယုၢ် ဒီးကဲဝဲဒၣ်တၢ်ဒုးတၢ်ခးမ့ၢ်ဧါ. ဒီးမ့မ့ၢ်လၢ Lebanon ပဒိၣ်ပပှၢ်သ့ၣ်တဖၣ်န့ၣ် အကခးဒီး Hezbollah န့ၣ်တခးဘၣ်, ကမၤဝဲဒၣ်ဒ်လဲၣ်န့ၣ် အခီဖျိသးလၢအစ့တအိၣ်ဘၣ် အဂံၢ်တနၢၤဘၣ် အကဘၣ်မၤဝဲဒ်လဲၣ်န့ၣ် အမဲရကၤဘၣ်ကဲန့ၢ်အသရၣ်. အဃိန့ၣ် ခဲခဲကဲ ဖဲလၢထံကီၢ်ခံဘ့ၣ်မၢအၢၣ်လီၤအသးလံနီၤ, Lebanon ဒီးအံၣ်စရ့လးမၢအၢၣ်လီၤလီၤသးလံလၢ ကမၤဝဲဒၣ်လီၤဒ်န့ၣ် ကဲစ့ၢ်ကီးလၢတၢ်လီၢ်ခံန့ၣ် စးထီၣ်တၢ်ဖံးတၢ်မၤဒီး လၢခံဂၤတၢ်မဲာ်ညါန့ၣ် ကဘၣ်မၤထွဲစ့ၢ်ကီး, ဒီးခဲခဲန့ၣ် တၢ်အဂ့ၤလၢမတၤတဂၤအဂီၢ်လဲၣ်, တၢ်အဂ့ၤန့ၣ်မ့ၢ်ဝဲဒၣ်လၢအံၣ်စရ့လးအဂီၢ်, ဒီးတၢ်တဂ့ၤဘၣ်န့ၣ်လၢမတၤတဂၤအဂီၢ်လဲၣ်, လၢ Hezbollah အဂီၢ်န့ၣ်လီၤ. လၢတၢ်ဂ့ၢ်စဲးအဃိန့ၣ် Hezbollah အသးတမံဝဲဒၣ်လၢအဝဲသ့ၣ်မၤဝဲဒၣ် work frame သဝီညါအံၤ တၢ်ရဲၣ်တၢ်ကျဲၤလၢကမၤဖျိးဝဲဒၣ် Hezbollah န့ၣ်လီၤ. ကမၤဖျိးဝဲဒၣ် Hezbollah န့ၣ်လီၤ. အဃိန့ၣ် နကထံၣ်ဘၣ်ဝဲဒၣ်လၢ Beirut လၢ Lebanon အဝ့ၢ်ခိၣ်န့ၣ် ပကတဲမးလၢ Hezbollah supporter ပှၤလၢအစဲးဝဲဒၣ် Hezbollah အ support ဝဲဒၣ် Hezbollah အတၢ်ဂီၤတခါဟဲဖျါထီၣ်မးနီၤ ဝံၢ်ဝါဝဲဒၣ်ဒီး Hezbollah အနီၣ်တယၢ်န့ၣ် စးတၢ်ပျၢ် ပာ်ဖျါထီၣ်သးတစဲးဝဲဘၣ်လၢ အံၣ်စရ့လးမၤဝဲဒၣ် Lebanon ပဒိၣ်မၤဝဲဒၣ်တၢ်အၢၣ်လီၤဒီးအံၣ်စရ့လးတဘျီညါအံၤ လၢအမဲရကၤအိၣ်ဝဲဒၣ်လၢအလီၢ်ခံလၢကနီဖျိးအဝဲသ့ၣ်တခါအံၤမးနီၤ. ဒီးဖဲဖဲန့ၣ်န့ၣ် အဝဲ Hezbollah supporter တရၢန့ၣ် အသးတမံဘၣ်နီၤ ဂဲၤဆၢထၢၣ်စးဒးပျးဝဲဒၣ် ဖဲဒီဒူၣ်ဒီထၢဒီးကိးပသူကိးပသီဝဲဒၣ်န့ၣ်လီၤ. အဝဲကတၢၢ်ထီၣ်ဒီးဝဲဒၣ်လံနီၤ. ဒီးဖဲဖဲပကတဲတကဲးတမုၢ်ကီၢ်သ့ၣ် လၢအပူၤကွံာ်န့ၣ် Hezbollah ဒုးလိာ်သးဒီးအံၣ်စရ့လး အဘျီတဖၣ်အဘျီ အဝဲသ့ၣ်မၤ peace agreement ဒ်သိးလၢ ceasefire နီၤ အသီ 30 ဝံၤ အသီ 60 60 တလါခံလါ မၤအါထီၣ်ဘၣ်ဆၣ်သနာ်က့န့ၣ် အခးလိာ်သးမးမးလီၤမ့ၢ်ဧါ. အခးလိာ်သးမးမးဃီန့ၣ် နမ့ၢ်ကျဲတခါအံၤတကဲထီၣ်လၢၤဘၣ်နီၤ. အမဲရကၤထံၣ်ဝဲဒၣ်လၢမၤဒ်အံၤတသ့လၢၤဘၣ်. ဒီးကိးမုၢ်နံၤကိးမုၢ်နံၤန့ၣ်န့ၣ် Lebanon နာ်က့န့ၣ် အဝဲန့ၢ်ဘၣ်တၢ်မၤစၢၤ ကျိၣ်စ့သ့ၣ်တဖၣ်န့ၣ်လၢအမဲရကၤလီၤ. အဃိန့ၣ် အမဲရကၤတဲအီၤမးမးလီၤ မၤဖျိးမၤဖျိးတန့ၢ်ဘၣ်အဃိသတး ကဲတဘျီညါ ပကမၤကဲအံၤ ပကမၤကဲအံၤစံးတၢ်န့ၣ် အမဲရကၤကဟ့ၣ်လီၤဝဲဒၣ် Lebanon စ့ dollar အမဲရကၤ dollar အကကွဲၢ် 100, အကကွဲၢ် 100 န့ၣ် လၢကသူဝဲကစွဲဝဲလၢ ကမၤဂ့ၤထီၣ်ဝဲဒၣ်အသုးဂံၢ်ဘါ, ကမၤဂ့ၤထီၣ်ဝဲဒၣ်တၢ်စုတၢ်ကဝဲၤ, ဒီးကျိၣ်စ့, ကဘၣ်မနုၤလဲၣ် ဖဲလၢနသးကစှိၤဝဲဒၣ်ပှၤတဖုအံၤန့ၣ်န့ၣ် အဝဲမၤဝဲဒၣ်တဂၤတန့ၢ်ဘၣ်, ဒီးအံၣ်စရ့လးကဘၣ်မၤစၢၤစ့ၢ်ကီး, အံၣ်စရ့လးကဘၣ်မၤစၢၤစ့ၢ်ကီးအဃိန့ၣ် အဝဲသ့ၣ်ကမၤသကိးတၢ်လၢတၢ်ခူသူၣ်အပူၤ, ဒီးအါန့ၢ်အန့ၣ်န့ၣ် အမဲရကၤတဲဝဲဒၣ်လၢ ကမၤစၢၤဝဲဒၣ် ကဒုးအိၣ်ထီၣ်ဝဲဒၣ် သုးမ့ၢ်နီၤ ကဒုးအိၣ်ဝဲဒၣ်သုးတဖုသုးတဒူၣ် န့ၣ် လၢ Hezbollah သနာ်က့တမ့ၢ်အမဲရကၤသုးဘၣ်မ့ၢ်နီၤ အကဲဝဲဒၣ် Lebanon အသုး ခီဖျိသးလၢ Lebanon ပဒိၣ်ဟီဒ်န့ၣ် အဂံၢ်စၢ် အသုးန့ၣ် နပဒိၣ်ဂံၢ်စၢ် နစ့မ့ၢ်တအိၣ် နသုးန့ၣ်အဂံၢ်စၢ်လီၤ. အဃိန့ၣ် အမဲရကၤက train ဝဲဒၣ်အသုး ကမၤန့ၢ်ကသိၣ်လိဝဲဒၣ်ခဲလၢာ်ခဲဆ့လၢ Hezbollah န့ၣ် အကအိၣ် sorry Lebanon အသုးန့ၣ် ကဂံၢ်ဆူၣ်ဘါဆူၣ်ထီၣ်ဝဲဒၣ်ဒီးခဲကအုန့ၣ် အဝဲမ့ၢ်ဘၣ် pressure ဝဲဒၣ် Hezbollah န့ၣ် ကဖျိးကန့ၣ်မ့ၢ်မ့ၢ်နီၤ. ဒီး Rubio တဲစ့ၢ်ကီးဝဲဒၣ်လၢ IED take time မ့ၢ်ဝဲဒၣ် အကဟံးတၢ်ဆၢကတီၢ်တၢ်ဟီလၢကတုၤဝဲဒၣ်လၢခဲကအု လၢ ကနီၤဖျိးဝဲဒၣ်ကမၤဖျိးဝဲဒၣ် Hezbollah အဂီၢ်န့ၣ် သးသ့ၣ်ညါလၢတမ့ၢ်တၢ်လၢအညီဘၣ်. ဒီးသးသ့ၣ်ညါလၢအဝဲ ကဘၣ်ဟံးတၢ်ဆၢကတီၢ်စ့ၢ်ကီး အဃိသတးန့ၣ်ဒီး အဝဲသ့ၣ်ကစးထီၣ်ဝဲဒၣ်ခဲခဲအံၤ အဝဲဒၣ် Lebanon တူၢ်လိာ်ဧါ တူၢ်လိာ်လံ တူၢ်လိာ်အဃိန့ၣ် စဲးလီၤမံၤ ဒီးအံၣ်စရ့လးတူၢ်လိာ်ဧါ တူၢ်လိာ်လံ တူၢ်လိာ်အဃိန့ၣ် စဲးလီၤမံၤ အဃိန့ၣ် အံၣ်စရ့လးတဲဝဲဒၣ်ထီဘိလီၤနီၤ တၢ်တခါအံၤဒုး အတအိၣ်လၢ MOU အပူၤဘၣ် ဘၣ်ဆၣ်သနာ်က့ဒီး တၢ်အၢၣ်လီၤတခါအံၤန့ၣ် ဘၣ်ထွဲဘၣ်ဃးဒီး MOU လၢအံၣ်စရ့လးကဘၣ်ထုးဝဲဒၣ်အသုးနီၤ U-turn ဝဲဒၣ်အသုးလၢ တၢ်လီၢ်လၢ Lebanon လၢအဝဲထီၣ်န့ၢ်ဝဲဒၣ်သ့ၣ်တဖၣ်န့ၣ် အံၣ်စရ့လးတဲဝဲဒၣ်လၢ ဖဲလၢအဝဲသ့ၣ် work frame မ့ၢ်နီၤ တၢ်အၢၣ်လီၤတခါအံၤ မ့ၢ်ကဲထီၣ်လိၣ်ထီၣ်ဒီး အဝဲသ့ၣ်မ့ၢ်စးထီၣ်မူဒီးဟူးဂဲၤဝဲဒၣ်လံန့ၣ် တဲဝဲဒၣ် အံၣ်စရ့လးဒုးတဲဝဲဒၣ် တလိၣ်လၢနဘၣ်မၢယ U-turn ဘၣ်မ့ၢ်နီၤ အံၣ်စရ့လးတဲဝဲဒၣ်လီၤ သး U-turn သ့ သးဟဲက့ၤကဒါ သး withdraw သ့မ့ၢ်နီၤ သနာ်က့န့ၣ် ဖဲဒၣ်လၢ Hezbollah န့ၣ် မ့ၢ်တအိၣ်လၢၤဘၣ် ဒုၣ်ဒါမ့ၢ်တအိၣ်လၢၤဘၣ် ဒုၣ်ဒါတအိၣ်နီတဂၤလၢၤဘၣ် တၢ်စုဒီတအိၣ်လၢၤဘၣ်န့ၣ် သးမ့ၢ်စံးဆးလံဘျီန့ၣ် သးကဟဲက့ၤဒၣ်ဝဲလီၤ တလိၣ်ဘၣ်မၢသးဟဲက့ၤဘၣ်မ့ၢ်နီၤ ဒီးသးပတဲန့ၣ် အဝီတစှၤလံဘၣ်လၢအံၣ်စရ့လးဒုးထီၣ်ထီၣ်ထီၣ်ဟဲက့ၤ ဒီး Lebanon န့ၣ်နီၤ အဝဲဒုးလိာ်သး Hezbollah လၢအပူၤကွံာ်န့ၣ် အံၣ်စရ့လးထီၣ်ထီၣ်ထီၣ်လီၤ UN ကျဲၤန့ၣ်လီၤ အံၣ်စရ့လးဟဲက့ၤမးလၢမၤက့ၤက့ၤခးလီၤဒီးအသး အဃိန့ၣ် တဘျီညါအံၣ်စရ့လးတဂုာ်လၢၤဘၣ်နီၤ သးမ့ၢ်ဘၣ်ဂုာ်န့ၣ် ဖဲလၢ Hezbollah တအိၣ်လၢၤနီတဂၤဘၣ် စုကဝဲၤတအိၣ်လၢၤဘၣ်အဃိသတးန့ၣ်ဒီး မ့ၢ်အိၣ်ဝဲဒၣ်တုၤဖဲန့ၣ်မးဒီး ဆၢကတီၢ်ဝဲန့ၣ်မ့ၢ်တုၤဃီလံဘျီန့ၣ် သးကဟဲက့ၤလီၤဒၣ်ဝဲဒၣ်န့ၣ်လီၤ တဲဝဲဒၣ်ကဲန့ၣ် နာ်က့ပဘၣ်အိၣ်ခိးကနၣ်ဒီးတထံၣ်ဒီး ဒီးလၢပထံၣ်ဝဲဒၣ်လၢ Italy ဒီး France န့ၣ် ဂဲၤလိာ်ဝဲဒၣ်ကလဲၣ်န့ၣ် လၢန့ၣ်တဒူၣ်အီၤဒ်န့ၣ် ဂဲၤလိာ်တမျိုးက့ ဂဲၤလိာ်ဝဲဒၣ်တဲသကိးဒၣ်လၢ အဝဲသ့ၣ်နာ်က့န့ၣ်နီၤ ကမၤဝဲဒၣ်ဒ်သိးလၢခဲကအုန့ၣ် Lebanon န့ၣ် ကဟံးက့ၤဝဲဒၣ် ကန့ၢ်က့ၤဝဲဒၣ်အကီၢ်လၢ အံၣ်စရ့လး ဟံးထီၣ်န့ၢ်ဝဲဒၣ်သ့ၣ်တဖၣ် ဖးလီၤဝဲဒၣ် security zone တၢ်လီၢ်သ့ၣ်တဖၣ်မ့ၢ်နီၤ ဂဲၤလိာ်ဒီးဝဲကဲကဲန့ၣ်က့ အဃိန့ၣ်န့ၣ် နၤဂဲၤလိာ်ယၤဂဲၤလိာ် ခဲကဲအံၤလၢလီၤဆီဒၣ်လၢ Hezbollah တဖု ကဲ Hezbollah အလီၢ်ခံန့ၣ် မတၤတဂၤအိၣ်လၢ Iran နီၤ နကနီၣ်ဖျိးဝဲဒၣ် Hezbollah န့ၣ် တမ့ၢ်တၢ်လၢအညီဘၣ် ဖဲလၢ Iran အဂံၢ်မ့ၢ်တအိၣ်လၢၤဘၣ်ဒီး Hezbollah နာ်က့ အဂံၢ်တအိၣ်လၢၤဘၣ် နကနီၣ်ဖျိးမ့ၢ်တၢ်လၢအညီညီဖိလီၤ. ဖဲလၢ Iran မ့ၢ်ဆၢထၢၣ်ဒံးဝဲဒၣ် ဒူသံဃိၣ်သံဆိၣ်တ့ၢ်လၢယဲန့ၣ်န့ၣ် Hezbollah နာ်က့န့ၣ် တမ့ၢ်လၢတၢ်ညီညီဖိလၢနကနီၣ်ဖျိးဘၣ်. ဘၣ်မနုၤဃိလဲၣ် အသရၣ်အိၣ်ဒံးဝဲဒၣ်လၢတၢ်လီၢ်ခံ ဒ်သိးပတဲန့ၣ် ပှၤတရၢအံၤန့ၣ် အဒ်သိးလၢယုၢ်ဖိဝံၤဖိလၢတၢ်ပူၤ ဟဲဖျိးထီၣ်ပျဲၤပျဲၤပျဲၤက့ၤ ယၢ်ခီဖးထီၣ်အါထီၣ်ကဒီး တမ့ၢ်လၢတၢ်သီ အနံၣ်ဖးယံၤဖးယီၤလံ Hamas နီၤ Hamas လၢ Gaza မ့ၢ်ဂ့ၤ အဝဲဒၣ် Hezbollah လၢ Lebanon မ့ၢ်ဂ့ၤ ဒီး Houthis လၢ Yemen မ့ၢ်ဂ့ၤ အဝဲအံၤလၢသုထံၣ်ဝဲဒၣ်အသိးမ့ၢ်နီၤ မၤအသးကဲန့ၣ် အဃိန့ၣ် တဲလဲၤတဲက့ၤန့ၣ် အဝဲဒၣ် frameworking အဝဲမၤဝဲဒၣ်တၢ်အၢၣ်လီၤ agreement ceremony တဘျီညါအံၤန့ၣ် ဖီၣ်လိာ်စု အမဲရကၤကအိၣ်တၢ်လီၢ်ခံ အမဲရကၤ ကနဲၣ်န့ၢ်အဝဲသ့ၣ်ကျဲလၢ အံၣ်စရ့လးကဘၣ်မၤကဲလဲၣ် Lebanon ပဒိၣ်ကဘၣ်မၤကဲလဲၣ် နလိၣ်ဘၣ်ဆံးယဟ့ၣ်နၤ ယက train န့ၢ်သုးမၤဆူၣ်နဂံၢ်တဘၣ်နီၤ ကဘၣ်နီၣ်ဖျိးထီၣ်ဝဲဒၣ် Hezbollah လၢနကီၢ်ပူၤန့ၣ်လီၤ. Hezbollah အိၣ်လၢကီၢ်ပူၤတစှၤ ဘၣ်ဆၣ်နာ်က့ အံၣ်စရ့လးဒုးခးဟးဂီၤဝဲဒၣ်ဖးရၤလံ အခိၣ်အနၢ်နာ်က့သံဖးရၤလံ ဒ်သိးပတဲအသိးန့ၣ်မ့ၢ်နီၤ နာ်က့ဒီးအအိၣ်ဒံး အိၣ်ဒံးဖဲလဲၣ်ဖဲလဲၣ်တၢ်ဆူးတၢ်ကတံၤအဃိန့ၣ် ပကကွၢ်ဒီးဝဲမ့ၢ်အ work ကတ work ကမ့ၢ်နီၤ က take ဝဲဒၣ်တၢ်ဆၢကတီၢ်ဆံးယံာ်လဲၣ်န့ၣ်လီၤ. အန့ၣ်တခါနီၤ ဒီးပကလဲၤဆူမဲာ်ညါတစဲးဖိ ယကတဲဘၣ်ဃးလၢကဲ ပကလဲၤကဒါလၢ TDC တၢ်ဂ့ၢ်စဲးဖိမ့ၢ်နီၤ ခဲအံၤန့ၣ် ဖဲအပိာ်ထွဲထီၣ်အခံမဟါကအု Iran အ drone kamikaze လဲၤခးဝဲဒၣ် ကဘီတီတၢ်တဘ့ၣ်လၢကဲဝဲဒၣ် Singapore အတၢ် ဒ်သိးပတဲန့ၣ် ဝံၤလီၢ်ခံနီၤ အမဲရကၤ တဲဝဲဒၣ်လၢနၤအံၤန့ၣ် နမၤကမၣ်ဝဲဒၣ် MOU အဃိသတးန့ၣ် ယခးခိၣ်ခံနၤ လၢနကိးဒီးအမဲရကၤဒီးဘၣ်သးခးလံဒီး လၢ Iran အ drone လဲၤခးဝဲဒၣ်ကဘီလၢအမဲရကၤယါဝဲဒၣ် Iran အတၢ်လီၢ်န့ၣ် တဘျုးတီၤညါနီၤ ပျဲလီၤဝဲဒၣ်ကဘီယူၤန့ၣ် ယဲၢ်ဘ့ၣ်ဃုဘ့ၣ်ညါ လဲၤခးဝဲဒၣ် Iran တၢ်လီၢ်လၢသုထံၣ်ဝဲဒၣ်တၢ်ကဝီၤကျိၤ မုၢ်ကဟဲဖျါထီၣ်တရၢန့ၣ်မ့ၢ်နီၤ ဒီး Iran ဟီဒုန့ၣ် တိၢ်ဝဲတန့ၢ်ဘၣ်နီၤ တဲဝဲဒၣ်လၢ ပမ့ၢ်ကနၣ်လၢတၢ်ကစီၣ်အီၤဒုဒီး အမဲရကၤဒီးတဲဝဲဒၣ်လၢ Iran မၤကမၣ်ဝဲဒၣ် MOU ကနၣ်လၢ Iran တဲဝဲဒၣ် အမဲရကၤမၤကမၣ်ဝဲဒၣ် MOU ဒီးကလဲၤတၢၢ်လီၤသကိးအသးလၢ UN မ့ၢ် UN န့ၣ် ဟဲဘှါရှဲမ့ၢ်နီၤ ခီပညီတၢ်အံၤ မ့ၢ်တၢ်လၢအကမၣ်ဝဲဒၣ်န့ၣ်လီၤ. မၤမၣ်မၤမၣ်သ့ၣ်ညါဘၣ် သနာ်က့ ပတၢ်လၢပသ့ၣ်ညါဒ်န့ၣ် အကဲဝဲဒၣ် TDC ဒုး ခဲခဲဒုး အတအိၣ်ဝဲဒၣ်လၢတၢ်ပူၤဖျဲးကဒီးဘၣ်န့ၣ်လီၤ. လၢခံမ့ၢ်တဲလိာ်သးကဘၣ်နၢ်နီၤ ဒီးမ့ၢ်တခးလိာ်သးဘၣ်ပတသ့ၣ်ညါဘၣ်. ကဲလၢနၤခးယၤခးလီၤကဒီးသး ပိာ်ထွဲထီၣ်ခံန့ၣ် Iran နာ်က့န့ၣ် တဲဝဲဒၣ်ကလဲၣ်နီၤ အအံၤန့ၣ် တဲဝဲဒၣ် သး target ဝဲဒၣ်အမဲရကၤတၢ်လီၢ်ဒီးလံ. မ့မ့ၢ်တဲလၢအမဲရကၤတၢ်လီၢ်ဒီး အမဲရကၤသုးတၢ်လီၢ်လၢအအိၣ်ဝဲဒၣ်ဖဲ အမဲရကၤသိၣ်မှံၤဖဲ Arab ထံကီၢ် မ့ၢ် Bahrain မ့ၢ် Kuwait တၢ်တရၢန့ၣ်မ့ၢ်နီၤ မ့ၢ် Saudi UAE Qatar အၢတကျါန့ၣ် တဲဝဲဒၣ်လၢခဲခဲန့ၣ် Iran တဲဝဲဒၣ်သး target ဒီးဝဲဒၣ် အမဲရကၤတၢ်လီၢ်ဒီးလံနီၤ. နာ်က့အတတဲဘၣ် ဖဲလဲၣ်တီၤဖဲလဲၣ်တီၤန့ၣ် အတတဲဘၣ် အတတဲဝဲဒၣ်လၢကီၢ်ဖဲလဲၣ်ဖဲလဲၣ် အတတဲဖျါဘၣ်. သနာ်က့အတဲဝဲဒၣ်လၢခဲခဲန့ၣ် သး ခီပညီ lock တံၢ်ဃာ်ဒီးဝဲဒၣ် target န့ၣ်လၢကခးဒီးဝဲ အမဲရကၤ base ဖဲန့ၣ်န့ၣ်လီၤ. ဒီးတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လီၤဆီဒၣ် Bahrain န့ၣ် ထံၣ်ကဒီးဝဲဒၣ်လၢ Iran အ drone ဟဲယူၤကဒီးဝဲဒၣ် နာ်က့ အဝဲသ့ၣ်အဒုးခးဖိဖးဝဲဒၣ်န့ၣ်ဆိမ့ၢ်နီၤ, ခးဖိန့ၣ်ဆိ, ဒီးဖဲလၢ Iran တဲဝဲဒၣ်လၢသး target ကဒီးဝဲဒၣ် military base တၢ်လီၢ်လၢ အမဲရကၤအိၣ်ဝဲဒၣ်ဖဲထံကီၢ်ကပိာ်ကပၤဖဲန့ၣ်န့ၣ် တကတီၢ်ဃီအဝဲတဲစ့ၢ်ကီးဝဲဒၣ်အသိၣ်မှံၤ, အသိၣ်မှံၤဒုတမ့ၢ်ဘၣ်နီၤ, တၢ် Iran န့ၣ် အသိၣ်မှံၤတအိၣ်ဒီး Arab ထံကီၢ်ဒိၣ်ဘၣ်, ပကတဲမးလၢအ neighbor မ့ၢ်နီၤ, ပက့ၤကွၢ်ဒီးလၢ Arab ဒီးပှၤတဒူၣ်ဃီပှၤတထၢဃီစ့ၢ်ကီးလီၤ, သနာ်က့ဒီးပတဲတမးလၢ neighbor လၢအမ့ၢ်ဝဲဒၣ်ထံကီၢ်လၢအိၣ်ဝဲဒၣ်ဖဲအကပိာ်ကပၤသ့ၣ်တဖၣ်န့ၣ် သုကဲ MiG နီၤ မၤမ့ၢ်လီၤတံၢ်တစဲးဖိ အပူၤကွံာ်ဒုး ဘၣ်တဘျုးဘျီလံနီၤ လၢ Iran လဲၤခးဝဲသ့ၣ်လၢအမဲရကၤ military base အတၢ်လီၢ်သ့ၣ်တဖၣ်န့ၣ်, ခဲခဲအံၤန့ၣ်နီၤ နမ့ၢ်တအဲၣ်ဒိးဝဲဒၣ်လၢ ခီပညီ နမ့ၢ်တအဲၣ်ဒိးဝဲဒၣ်လၢယခးဝဲဒၣ်သုကီၢ်အမဲရကၤသုးတၢ်လီၢ်ဘၣ်န့ၣ် ပျဲစ့ၢ်ကီးဝဲဒၣ်အမဲရကၤသုးတၢ်လီၢ်သ့ၣ်တဖၣ်န့ၣ် ခးယၤတဂ့ၤ တဲဆိဝဲဒၣ်ကဲန့ၣ်မ့ၢ်နီၤ, တဲဆိဝဲဒၣ်ကဲန့ၣ် ဘၣ်မနုၤဃိလဲၣ် ခဲခဲအံၤဒုန့ၣ် အမဲရကၤမ့ၢ်ခးဝဲဒၣ် Iran န့ၣ် ကသူဝဲဒၣ် military base လၢအအိၣ်ဝဲဒၣ်ဖဲဆီလီၤသးဖဲန့ၣ် တနီၤဒီးလၢ ကဘီယူၤလၢအယူၤထီၣ်ဝဲဒၣ်လၢ USS ကဘီလၢအထိၣ်ထီၣ်ဖီအသးဖဲ TDC ပီၣ်လဲၣ်ဖဲဖဲန့ၣ် ဒီးအဝဲ မ့ၢ်နီၤ သ့ၣ်တဖၣ်န့ၣ် တၢ်ဟူးတၢ်ဂဲၤအိၣ်ဝဲဒၣ်, အဃိသတးန့ၣ်ဒီး အဝဲ Iran အီၤဒုးတဲဝဲဒၣ်လၢနတဘၣ်မၢဝဲဒၣ် အမဲရကၤသူအီၤဝဲဒၣ်န့ၣ် ထံနကီၢ်အတၢ်လီၢ်သ့ၣ်တဖၣ်န့ၣ်လၢ ဟဲခးယၤတဂ့ၤ, မ့ၢ်ခးယၤန့ၣ် နသုထံကီၢ်န့ၣ် ကကဲထီၣ်ဒီးဝဲဒၣ် target အသီတဘျီန့ၣ်လီၤ. အတၢ်ကီယံၤတမူတကိးသ့ၣ် ပှၤလၢအတဘၣ်ထွဲဘၣ်ဃးဒီးတၢ်ဒုးတၢ်ယၤမနုၤမတၤသ့ၣ်တဖၣ်န့ၣ်န့ၣ် အတၢ်နာ်နီၤ, ဆိကမိၣ်သးလၢအမဲရကၤအိၣ်လၢကီၢ် အမဲရကၤသုးအိၣ်လၢကီၢ်ပူၤန့ၣ် ကမ့ၢ်တၢ်ဒီသဒၢဒီး အမဲရကၤသုးအိၣ်ဂၤလၢကီၢ်ပူၤဒီး ကဲထီၣ်ဒီးဝဲဒၣ်တၢ်ဘၣ်ယိၣ်တၢ်မၤပျံၤမၤဖုးကဒီး ဝံၤက့ၤဝံၤက့ၤလီၤ အတၢ်န့ၣ်န့ၣ် ဘၣ်မၤယံာ်ကလဲၣ် အီၤဒုးတယာ်တဘၣ်ဘၣ်နီၤ, သနာ်က့လၢ ဘၣ်အိၣ်ခိးကွၢ်ဒံးမ့ၢ်နီၤ, လၢခဲလၢခဲခဲအံၤန့ၣ် မၤသးလၢဟဲက့ၤခးသး, ဒီးတဲဝဲဒၣ်နၤဆ့ဆီယၤဆ့ဆီလီၤ နပာ်ကမၣ်လၢဂၤ ယၤပာ်ကမၣ်လၢဂၤ, ပာ်ကမၣ်သးဖဲလီၤ တဂၤဂၤလၢတဲဝဲဒၣ်လၢနၤလီၤ နမၤကမၣ်ဝဲဒၣ် MOU တၢ်အၢၣ်လီၤ လၢတဂၤတဲနၤလီၤ နမၤကမၣ်ဝဲဒၣ် MOU တၢ်အၢၣ်လီၤ, လၢအဝဲသ့ၣ်ခံဂၤန့ၣ် ဘၢၣ်စၢၤမ့ၢ်နီၤ လၢ Iran ဒီး အမဲရကၤန့ၣ် ဒီးမၤလၢမၤက့ၤအတၢ်န့ၣ် ကတုၤဒီးဝဲလၢ MOU 14ထံၣ် 13ထံၣ်ယၤဒီး ပတသ့ၣ်ညါဘၣ်, ဘၣ်အိၣ်ခိးကနၣ်ဒီးထံၣ်ဒီးခဲခဲဒီးဖျါသးလၢတၢ်အိၣ်သးဒုး ဟဲက့ၤကိၢ်သွးထီၣ်ကဒီးဝဲဒၣ်န့ၣ်လီၤ. တုၤလၢအဝဲတၢ်အိၣ်သးတဂၢၢ်တကျၢၤဘၣ် ဟဲက့ၤကိၢ်သွးဖီခိၣ်န့ၣ် သိနာ်က့န့ၣ် အပူၤဟဲက့ၤထီၣ်ကဒါဝဲဒၣ်န့ၣ်လီၤ. တဲဝဲဒၣ်ကကန့ၣ်နီၤ ဘၣ်ထွဲဘၣ်ဃးဒီးတၢ်ကစီၣ်တခါဒုးဒီး အိၣ်ဝဲဒၣ်ပှဲၤန့ၣ်လီၤ လၢပတဲဘၣ်သးတဟါညါအံၤနီၤ တၢ်တဘိအံၤ, အဝဲလၢ TDC တၢ်ဂ့ၢ်ဟဲက့ၤကိၢ်သွးထီၣ်ဒီးလံနီၤ အဃိန့ၣ် ပမ့ၢ်ပာ်သူၣ်ပာ်သး တၢ်ဂ့ၢ်ကီတၢၢ်တခါန့ၣ် ဘၣ်ဃး nuclear ကီဒိၣ်ကတၢၢ်မး ပတဲလၢအဂုၤအဂၤန့ၣ် မ့ၢ်ဘၣ်ဃးလၢကျိၣ်စ့သ့ၣ်တဖၣ်န့ၣ်န့ၣ် ကကိညါဒံး တၢၢ်ကတၢၢ်န့ၣ် ဘၣ်ဃး nuclear ခံခါတခါန့ၣ် TDC ဒီး TDC တၢ်ဂ့ၢ်ကီန့ၣ် ပှၤတၢ်ဘှါအီၤတညီလၢၤဘၣ်ခဲခဲအံၤ TDC Hormuz န့ၣ် တက့ၤကဒါဒ်သိးလၢညါလၢၤဘၣ်န့ၣ် Iran တဲဝဲဒၣ်လီၤ Oman တဲဝဲဒၣ်လီၤ ကက့ၤဒ်သိးလၢညါအဂီၢ်န့ၣ် ကဘၣ်မၤဒ်လဲၣ်န့ၣ် ပကကွၢ်ဆိဝဲမ့ၢ်မတၤတဂၤမၤဝဲဒၣ်သ့လဲၣ်မ့ၢ်နီၤ. တၢ်ဘျုးကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိန့ၣ်လီၤ. ဟါလၢကနၤလၢ